နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယဟဲတုၤလၢသဝီနူဘိတဘျီကဒီးလံ, ဟဲဟ့ၣ်ဝဲဒၣ်တၢ်မၤစၢၤလၢ အဝဲဒၣ်ပှၤလၢအလိၣ်တၢ်မၤစၢၤသ့ၣ်တဖၣ်နီၤ, တချုးလၢကဖးဖျါထီၣ်ပှၤလၢကဟဲဟံးတၢ်မၤစၢၤသ့ၣ်တဖၣ်ဘၣ်အံၤနီၤ, ယကပာ်ဖျါထီၣ်ဆိပာ်စၢၤပှၤလၢ အဆှၢဃီၤတၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. ပှၤတိခိၣ်တဂၤန့ၣ်နီၤ ဆှၢဃီၤဝဲဒၣ် ဒီးအသကိးခံဂၤက့နီၤ, ဆှၢဃီၤဝဲဒၣ်ခွံမၢ မံၤဝဲဒၣ်လီထူတဂၤနီၤ, ဒီးဖါဆံၣ်ဖိတဂၤ, တၢ်ခံဂၤန့ၣ် အိၣ်ဝဲဒၣ်လၢ BC နီၤ လၢ Canada နီၤ, ပကိးဝဲဒၣ်လၢ British Columbia နီၤ လၢကီၢ် Canada, အအံၤခံဂၤအံၤဆှၢဃီၤမၤစၢၤဝဲဒၣ်ခွံမၢ နီၤ လၢတၢ်မၤစၢၤတဘျီညါအံၤ နီၤ, ဒီးပှၤသၢဂၤတဂၤန့ၣ်နီၤ အံၤတဂၤအံၤ တမၢယပာ်ဖျါမံၤဘၣ်, ဘၣ်ဆၣ်သနာ်က့ဒီး အဝဲအိၣ်ဝဲဒၣ်တၢ်လီၢ်န့ၣ်လၢ Hartman နီၤ Omaha, Nebraska နီၤ, အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤန့ၣ် လွံၢ်မၢ, မၢမၤစၢၤဝဲဒၣ်ပှၤနီၢ်ဖှီၣ်နီၢ်နးသ့ၣ်တဖၣ်န့ၣ်လီၤ. အဃိသတးဒီးက့န့ၣ် ပဒိးန့ၢ်ဘၣ်ဝဲဒၣ်ခဲလၢာ် နီၤ လၢတၢ်မၤစၢၤတဘျီညါအံၤ 13,000 နီၤ, 13,000 န့ၣ်ဒီး ပှ့ၤတၢ်န့ၣ်လၢာ်ဝဲဒၣ် 12,500 ပီၢ် နီၤ, ကဲ အဝဲဒၣ်ပကဟဲက့ၤလၢပဒီပုၢ်ဝဲၢ်သ့ၣ်တဖၣ်အံၤနီၤ, ပှၤတိခိၣ်တဂၤမံၤလၢဒံၣ်ဝါ ဖဲလဲၣ်ဂၤလဲၣ် နၤနီၤ, တၢ်ဖံးအီၣ်မၤအီၣ်မၤတၢ်ကဲလီၤန့ၣ်ဒၣ် မၤအီၣ်ဘၣ်ဘၣ်နီၤ, တဘၣ်ဂီၢ်တဒိၣ်ယံၤဘၣ်နီၤ, မံၤလၢဒံၣ်ဝါ မ့ၢ်အဝါပှၤတယၤ ဘၣ်ဒီးမ့ၢ်ဃ့ပှၢ်ဒီးတကြၢးကွၢ်ဝဲနီၤ, ကဲ လၢခံဂၤတဂၤဃီ ကၠီအူသံ မ့ၢ်ဧါ, တနၢ်ဟူကမၣ်လၢကၠီ, ဘၣ်နီတမံၤဘၣ် နၢ်ဟူဘၣ်ဆိ, ကဲသၢဂၤတဂၤန့ၣ် နီၢ်မ့ၢ်ဃ့ဖီလီၤဂၤလီၤ, နၤန့ၣ် မ့ၢ်ဃ့ ဒီးဘၣ်မတၤလီၤ နမံၤဘၣ်ပှၤကိးလၢမ့ၢ်ဃ့န့ၣ် အလဲၤလိၣ်မးတၢ်မံၤမံၤဟီလၢညါ မံၤလၢမ့ၢ်ဃ့လီၤ, မ့ၢ်ဃ့ဒီး ဝံသးစူၤမူကီး အဝဲဒၣ်ဒံၣ်ဝါန့ၣ် အိၣ်ဝဲဒၣ် သဝီကမါထၣ်, ကမါထၣ်နီၤ, အံၤတဂၤန့ၣ် အိၣ်ဝဲဒၣ်သဝီအံၤကါ, အံၤကါ, သၢဂၤတဂၤန့ၣ် နီၢ်မ့ၢ်ဃ့န့ၣ် အိၣ်ဝဲဒၣ်လၢ ထံမိၢ်ထၣ်, ထံမိၢ်ထၣ်နီၤ, ကဲ အဝဲဒၣ်လွံၢ်ဂၤတဂၤန့ၣ် နီၢ်ဝါ အံၤတဂၤ, မ့ၢ်နီၢ်ဝါန့ၣ်ဒၣ်နအိၣ်သဝီန့ၣ် တရံးဖိကွံ, တရံးဖိကွံ, ခါခါအံၤန့ၣ်ဒၣ်နအိၣ်ဒီးဒူၣ်ဖိထၢဖိဒံးဧါ, နအိၣ်ပှဲၤဧါ, နအိၣ်တဂၤလီၤ, ဒီးကလီၤဟီလီၤ နအိၣ်ဒီး တၢ်ဖုပှၢ်, အတအိၣ်လၢၤဘၣ်, မၤလၢအသီက့ဘၣ်, မၤလၢအသီဟီ, အဝဲပဲာ်ထံကနၣ်သုဘၣ်, မၤတဘၣ်ဘၣ်နီၤ, နဟံးကဒါက့ၤဖိလၢကၠီ, ဘၣ်ကွၢ်က့ၤဝဲဒၣ်တဂၤနီၤ, မ့ၢ်မ့ၢ်မ့ၢ်, တၢ်ဘျုးဒိၣ်မးနီၤ, အဝဲန့ၣ်နီၢ်ဝါ, အအံၤတဂၤန့ၣ်တဲတမံၤလၢနီၢ်မတၤဒ်က့လဲၣ်, တဖျၢၣ်ဃီက့လီၤနီၤ, အအံၤတဂၤဒီးနီၢ်ဝါ, အအံၤတဂၤဒီးနီၢ်ဝါက့ၤ ဘၣ်မၤခံထံၣ်နီၤ နီၢ်ဝါဝါက, တၢ်မ့ၢ်တၢ်နီၢ်ဝါလၢအံၤတဝါဟီန့ၣ် အိၣ်ဝဲဒၣ်လၢပဲာ်ထၢၣ်, ဒီးသဝီဖျၢၣ်န့ၣ် တဂၤလၢအလဲၤယုၢ်န့ၢ်ဝဲဒၣ်မံၤလၢပဲာ်ထၢၣ်, နအိၣ်လၢစံာ်ဃၢၤ, အိၣ်ပှဲၤဂၤ, ဒီးနဖိခံဒီး အိၣ်တပူၤဃီ, အိၣ်တဂၤတဒၢးယၤန့ၣ်န့ၣ်, နအိၣ်သဝီပဲာ်ထၢၣ် ပစံၣ်ပဟးန့ၣ် ကဲ အဝဲန့ၣ်ဒီးမ့ၢ်ဝဲဒၣ်ပှၤလၢအဝဲဒၣ် ပကဟ့ၣ်အီၤတၢ်မၤစၢၤ လၢတၢ်တနံၤညါအံၤနီၤ, အဃိသတးန့ၣ်ဒီး လၢတၢ်လီၢ်ခံနီၤ ဘုဘ့ၣ်ဘုသးသ့ၣ်တဖၣ်လၢပှ့ၤန့ၢ်အီၤ ဒ်သိးဒီးယတဲတ့ၢ်လံအဘျီအါသိးနီၤ, တၢ်တခီညါဘုဘ့ၣ်ဘုသးသ့ၣ်တဖၣ်န့ၣ် အပှ့ၤထီၣ်, အဃိသတးန့ၣ်ဒီး တၢ်ဖိတၢ်လံၤဘၣ်တခါခါ ပပှ့ၤန့ၢ်အသုဝဲသ့ၣ်တဖၣ်တန့ၢ်လၢၤဘၣ်, သိနာ်က့ဒီး န့ၢ်လီၤစှၤကဒါဝဲဒၣ်တကိး, ဘုသးလၢညါပပှ့ၤန့ၣ် တကိးယဲၢ်ပီၢ်ဃုပီၢ်ခါခါအံၤန့ၣ် ကဲလၢနွံပီၢ်ဘျဲၣ်နီၤ, အဃိသတးန့ၣ် မၤတဘၣ်ဘၣ်, အဝဲန့ၣ်ဒီး ပဆိကမိၣ်သးလၢ ပဟ့ၣ်ဒုးအီၣ်သုဒီး နသးကခုက့လီၤ တဂၤဘုသးသၢတဲ, သုန့ၢ်ဝဲဒၣ်ဘုသးသၢတဲ သိခံကိးပဲဘီ 1 ကံလိ ညၣ်ဃ့ 1 ကံလိ ဆိကမိၣ် 1 ကံလိ အံသၣ်တတုၤဝံၤလီၤန့ၣ် လၢဆီဒံၣ်တကါ ကတၢၢ်က့လီၤ, ကဲ အဝဲန့ၣ်နီၤ သးခုယၤ န့ၢ်ဘၣ်ဘုဘ့ၣ်ဘုသးနံၤညါအံၤ, ကဲ မုၢ်ညါတခီန့ၣ် လၢသုယဲၢ်ဂၤအကျါန့ၣ် ကတိၤစံးဘျုး ကတိၤစံးဖှိၣ်ကွၢ်တၢ်ဒီတဂၤနီၤ, ပှၤလၢမ့ၢ်အ့ၣ်လၢမ့ၢ်သွဲးလၢတဲတၢ်သ့ၣ်တဂၤ, ပှၤတၢ်ဒီတဂၤ, ပှၤလၢအဆိကတီၢ်လၢအဆိၣ်ဂ့ၤတၢ်ပူၤ ဆိၣ်ဂ့ၤတၢ်ကဲထီၣ်ပာ်ထီတဂၤန့ၣ် အိၣ်ဆူၣ်အိၣ်ချ့, တုၤဆူညါဒီး ကဲထီၣ်ဘၣ်ကလၢတရူးဒိၣ်သရၣ်ထီ မၤထီၣ်အိၣ်မၤထီၣ်အီၤထီ, ဒီးဘၣ်လီၤဂ့ၤ ဒီးဒိၣ်လီၤခံဒီးဒိၣ်လီၤပျီ, ထီၣ်က့ၤဒီးကိးထီၣ်က့ၤဒီးကိးက့ၤဒ်ဘၣ်ကိးက့ၤဘၣ်လီၤဂ့ၤ, အိၣ်ဆူၣ်အိၣ်ချ့ကိးဂၤ, န့ၢ်ဘူၣ်န့ၢ်ဘါ, မၤဘူၣ်မၤဘါပှၤယါ, န့ၢ်ဘူၣ်ဝဲက့ၤ အီၣ်ဘၣ်က့ၤဖိဒံဖိဆူၣ်ချ့ ပဝဲပမၤတၢ်ကဲလၢၤဘၣ်. ဒီးမ့ၢ်ဝဲဒီးတကဲထီၣ်လၢၤဘၣ်တၢ် ကဲလၢၤဘၣ်. နံၣ်ဒုးကအိၣ် 20, 30 လံယၤလၢ နံၣ် ဖျးဖုနၤ တဲသးခိၣ်ဘူၣ်ကကမၣ်ဃီနၤ 90 အိၣ်လံ အိၣ်ဘၣ်ပျးလီၤ. အိၣ်လံကါသိ အတအိၣ်ဘၣ် 90 တၢ်ပှၤ 90 တၢ်ပှၤဟးပှၤကျိတဘျၢနီတဂၤန့ၣ် နလ့ကဒ့ဒ့. ကဲနီၤ အဝဲန့ၣ်နီၤ ကဲဝဲဒၣ်တၢ်ဆိၣ်ဂ့ၤဆိၣ်ဝါတခါဒီး ပကတဲတ့ၢ်မးလၢအဝဲတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤနီၤ ကလဲၤတုၤက့ၤဝဲဒၣ်လၢပှၤလၢ အမၤစၢၤတၢ်ခံဂၤ သၢဂၤနီၤ, တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ဒီး ကလဲၤတုၤက့ၤဝဲဒၣ်လၢလီထူအအိၣ်နီၤ လၢဖါဆံးဖိအအိၣ်, ဝံၤဘျီန့ၣ်ဒီး ဒီပုၢ်ဝဲၢ်တဂၤနီၤ လၢတပာ်ဖျါမံၤဘၣ်, လၢအအိၣ်ဝဲဒၣ်လၢ Hartman, Omaha လၢ Nebraska နီၤ, ဒီးမုၢ်ကီၢ်န့ၣ်နီၤ ယတဲအိၣ်တ့ၢ်က့ၤဝဲဒၣ်လၢစ့ဖှံၣ်န့ၣ် အိၣ်တ့ၢ်က့ၤဝဲဒၣ် စ့န့ၣ် အိၣ်တ့ၢ်က့ၤဝဲဒၣ်ယဲၢ်ပီၢ်, အဃိသတးဒီး ယဆိကမိၣ်လၢတၢ်ယဲၢ်ပီၢ်အံၤဒီး ပကဟ့ၣ်လီၤကညီလၢပသုးခိၣ်ဒံငါအစုပူၤနီၤ ဝဲဒၣ်စံၣ်ထီၣ်ထီၣ်စံၣ်လီၤလီၤနီၤ လၢတၢ်ဖံးတၢ်မၤအပူၤက့ၤနီၤ အဃိသတးဒီး အဝဲဒၣ်ကဲပှၤဆဲးကျိး ဒ်သိးဒီးပှၤသ့ၣ်တဖၣ်ဒီးကဟဲဒိးန့ၢ်ဘၣ်တၢ်မၤစၢၤက့ၤနီၤ အဃိသတးဒီး ဆိကမိၣ်လၢဟ့ၣ်လီၤကညီလၢသုးခိၣ်စုပူၤခါအံၤလီၤ တၢ်တခါအံၤနီၤ တမ့ၢ်လၢပှၤဂၤဂီၢ်ဘၣ်, ခဲလၢာ်န့ၣ်ဒီး ကဲဝဲ 130,000 လၢတၢ်ယဲၢ်ပီၢ်အံၤနီၤ ကဲသုးခိၣ် လိၣ်ဒွးလီၤပယီၤလၢတၢ်ယဲၢ်ဘ့ၣ်လီၤနီၤ, ဟ့ၣ်လီၤကညီနီၤ တၢ်တၢ်တၢ်နီၤ, ကဲ တနံၤညါအံၤဒီး ယဆိကမိၣ်သးလၢ တၢ်လၢအရ့ဒိၣ်ကတၢၢ်န့ၣ် ပစံးဘျုးစံးဖှိၣ်ဘၣ်နီၤ ပှၤလၢအသူၣ်ဂ့ၤသးဝါနီၤ သုမၤစၢၤဘၣ်ပှၤလၢနီၢ်ကီၢ်နီၢ်နါသ့ၣ်တဖၣ်နီၤ ပှၤသ့ၣ်တဖၣ်အံၤဒုး အလဲၤဖဲးအီၣ်ဃုာ်တကဲလၢၤဘၣ် ယကွၢ်ဃီ, တဂၤဘၣ်တဂၤ တလိၣ်တဲပှၤဒူၣ်ဘၣ် ယဲမးယဖဲးအီၣ်တကဲဘၣ်နီၤ အဃိသတးန့ၣ်ဒီး ကဲထီၣ်ဝဲတၢ်မၤစၢၤဖးဒိၣ်ဖးထီနီၤ လၢပှၤသ့ၣ်တဖၣ်အံၤအဂီၢ်ဒိၣ်မးနီၤ ကိးနီၢ်ဂၤဒဲးန့ၣ် ယကွၢ်န့ၣ် အအီၣ်တဘုၣ်သ့ကိးဂၤဒဲးလီၤ ပှၤဒူၣ်နီၤ အူညဲညဲညဲကလး မ့ၢ်နီၢ်နအီၣ်ဘုၣ်ယၤန့ၣ်လၢညါ ဒ်ထးခိၣ်သ့ဒိၣ်လံနဲတဂၤအံၤ အီၣ်တန့ၢ်ဘၣ် လၢညါနအီၣ်ယၤ အီၣ်လၢညါအီၣ် OK OK နီၤ အဝဲန့ၣ်ဒီး ပစံးဘျုးစံးဖှိၣ်က့ၤနီၤ ပှၤလၢမၤစၢၤတၢ် ကဲပကမၤကတၢၢ်က့ၤ တၢ်ဂီၤမူတနံၤညါထဲအံၤလီၤ တၢ်ဘျုးလီၤ.